လၢအဂ့ၤ ဂီၤလၢအဂ့ၤ ပုၢ်ဖိဝဲၢ်ဖိ တမူတကိး ဒီပုၢ်ဒီဝဲၢ် ပှၤလၢကွၢ်စၢၤယတၢ်ကစီၣ်သ့ၣ်တဖၣ်တဘျီကဒီး, အဝဲဒၣ်တၢ်တခီညါအံၤ မၤသးပှၤကွၢ်တၢ်ကစီၣ်လီၤစှၤတစဲးဖိနၤ, ယဆိကမိၣ်သးကဟဲသးခီဖျိလၢ ပှၤတၢ်ဆၢကတီၢ်တအိၣ်ဘၣ်ခီဧါ, မ့တမ့ၢ်ဘၣ်ခီ မ့ၢ်တၢ်ကစီၣ်တလီၤထုးန့ၢ်သူၣ်ထုးန့ၢ်သးဘၣ်ခီဧါ ကအိၣ်တမံၤမံၤ အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤဒီး ဘၣ်စံးဘျုးစံးဖှိၣ်က့ၤပှၤလၢအကွၢ်စၢၤတၢ်ကစီၣ်သ့ၣ်တဖၣ်ဒံး, ပှၤလၢအကွၢ်စၢၤယတၢ်ကစီၣ်လၢဂၢၢ်ဂၢၢ်ကျၢၤကျၢၤသ့ၣ်တဖၣ်န့ၣ်, အါတက့ၢ်တလဲၤနီတပူၤဘၣ်, ဒီးပထံၣ်ဘၣ်လၢအါတက့ၢ်ပှၤသ့ၣ်တဖၣ်န့ၣ် ဟဲပာ်ဖျါထီၣ် အတၢ်ထံၣ်ထီဘိလီၤ. ပှၤလၢအပာ်ဖျါထီၣ်တၢ်ထံၣ်ထီဘိန့ၣ် ဒုးယတိၢ်ဝဲမံၤအသၣ်န့ၣ်တဘျုးဂၤညါ, ပှၤသ့ၣ်တဖၣ်န့ၣ်ဒုးမ့ၢ်ပှၤစဲးနီၣ်လီၤ, ပၢထီၣ်ထီဘိလီၤ. မ့ၢ်တနီၤနီၤန့ၣ်ဒုး ယယံာ်ပၢထီၣ်တဘျီ, မ့မ့ၢ်တနီၤနီၤန့ၣ်ဒုး ကွၢ်ဝဲဒၣ်ဒီးတ comment ဘၣ်အိၣ်က့ၤ တမံၤဂ့ၤတလၢ်ဂ့ၤခီန့ၣ်ဒီး စံးဘျုးဘၣ်သု ကိးဒံကိးဂၤလၢသုကွၢ်စၢၤဒံး ယတၢ်ကစီၣ်န့ၣ်လီၤ. ကဲ ပုၢ်ဖိဝဲၢ်ဖိတဂီၤညါအံၤ တၢ်ကစီၣ်ခံခါတခါနၤဧၢ, တၢ်ကစီၣ်ခံခါတခါန့ၣ် ယဟံးန့ၢ်ဝဲဒၣ်လၢ PPTV online အဝဲကွဲးဝဲဒၣ်ဘၣ်ဃးဒီး အံၣ်စရ့လးဒီး Syria အဂ့ၢ်အကျိၤအကစီၣ်သ့ၣ်တဖၣ်န့ၣ်လီၤ. တဂီၤညါအံၤ PPTV online ကွဲးလီၤဝဲဒၣ် တၢ်ကစီၣ်ခိၣ်တီတဲဝဲဒၣ်လၢ อิสราเอลเผย ทำลายกองทัพซีเรียได้แล้ว 80 เปอร์เซ็นต์ တဲဝဲဒၣ်လၢအံၣ်စရ့လးပာ်ဖျါထီၣ်ဝဲလၢအသုဝဲသ့ၣ်တဖၣ်မၤဟးဂီၤကွံာ်ဝဲ Syria အသုးအတၢ်လီၢ်တၢ်ကျဲအါန့ၢ်ဒံး မျးကယၤ 80 လံန့ၣ်လီၤ. အံၣ်စရ့လးဒီး Syria တခါအံၤန့ၣ်ဒုး ပတဲတဘၣ်ဘၣ်. ယဆိကမိၣ်သးစးထီၣ်လၢအဝဲ Syria အထံကီၢ်ဘီမုၢ်လီၤပှီၢ်ဝံၤအလီၢ်ခံန့ၣ်ဒုး တၢ်ဆၢကတီၢ်စှၤသီတီၢ်ပူၤ အံၣ်စရ့လးပၢမးပၢ ပၢမးပၢ တပျ့ၤဝဲဒၣ်တဲဝဲခါခါအံၤ မျးကယၤ 80 လံ မၤဟးဂီၤကွံာ်ဝဲဒၣ် Syria အသုးမုၢ်ဒိၣ်လၢအအိၣ်ပာ်တ့ၢ်လၢခံလၢညါသ့ၣ်တဖၣ်န့ၣ် မျးကယၤ 80 တၢ်ကစီၣ်ကွဲးလီၤဝဲဒၣ်ဖဲတဂီၤညါအံၤ 12 12 2024 ဂီၤခီ 9 နၣ်ရံၣ် ဒီး 14 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢအံၣ်စရ့လးပာ်ဖျါထီၣ်ဝဲ တဲဝဲဒၣ်စးထီၣ်လၢ Syria ကီၢ် တၢ်ဆီတလဲအိၣ်ထီၣ်ဘျီန့ၣ်ဒီး အသုဝဲသ့ၣ်တဖၣ်ဟူးဂဲၤဝဲဒၣ်လၢဒုးယၤ ဒီးမၤဟးဂီၤကွံာ်ဝဲဒၣ် Syria သုးဂံၢ်ဘါအါန့ၢ်ဒံး မျးကယၤ 80 ဘူးကခဲလၢာ်လံန့ၣ်လီၤ. အခီပညီန့ၣ် အဝဲသးစူၤအံၣ်စရ့လးအိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး လၢအဝဲဒၣ် Syria ထံကီၢ်တၢ်အိၣ်သးခါခါအံၤ အခီပညီန့ၣ် အဝဲတၢ်နာ်န့ၢ်ဝဲဒၣ် ပှၤလၢကဟဲပၢတၢ်လၢအသီအတဖုအံၤန့ၣ် တအိၣ်ဘၣ်. အဃိသတးဒီးဘၣ်စးထီၣ်ကျဲၤဆိမၤဟးဂီၤဆိ ဘၣ်ယိၣ်ဝဲဒၣ်လၢကကဲထီၣ်တၢ်ဆူၣ်တၢ်မဲလၢအဂီၢ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်တဲဝဲဒၣ်ဖဲအသီ 10 ဖဲအပူၤကွံာ်န့ၣ်ဒီး အံၣ်စရ့လးတၢ်ဒီသဒၢသုး IDF အဝဲပာ်ဖျါထီၣ်ဝဲဒၣ် ကကးအံၤ စးထီၣ်လၢ Bashar al-Assad အဘီမုၢ်လီၤပှီၢ် ဖဲလါ December 8 သီန့ၣ် အံၣ်စရ့လးဟူးဂဲၤဝဲဒၣ်လၢဒုးယၤ Syria အကီၢ်န့ၣ် အါန့ၢ်ဒံးအဘျီ 480 လံ တဲဝဲဒၣ်. ဝံၤဘျီန့ၣ် မၤဟးဂီၤကွံာ်ဝဲဒၣ် Syria အသုးသ့ၣ်တဖၣ်အဂံၢ်ဘါ အါန့ၢ်ဒံး မျးကယၤ 70 ဒီး 80 လံန့ၣ်လီၤ. တၢ်ကစီၣ်ကွဲးဖျါဝဲဒၣ်ကကးအံၤ တဲဝဲဒၣ်ဘၣ်ဃးဒီးတၢ်မၤဟးဂူာ်ဟးဂီၤဝဲဒၣ် အဝဲ Syria အသုးဂံၢ်ဘါသ့ၣ်တဖၣ်န့ၣ် အံၣ်စရ့လးအကီၢ်ခိၣ် Benjamin Netanyahu တဲဝဲဒၣ်လၢ မ့မ့ၢ်ဘၣ်ဃးလၢ အဝဲ Syria အကီၢ်ခိၣ်အသီမ့ၢ်ဂ့ၤ ပၢပြးလၢအသီလၢကဟဲထီၣ်ခဲခါအံၤမ့ၢ်ဂ့ၤန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ တဲဝဲဒၣ်ပဝဲဒၣ်အံၣ်စရ့လး ပတစ့ဝ့ၤစါဘၣ်, ပတလဲၤဂီၤစုဂီၤခီၣ် ပတကနၣ်ဃုာ်ဘၣ်. ခဲခါအံၤ တၢ်လၢပမၤန့ၣ် အိၣ်ဒၣ်တၢ်တခါလၢပကမၤဟးဂီၤကွံာ်သုးအဂံၢ်အဘါတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ခီဖျိလၢပဘၣ်ယိၣ်လၢ တၢ်စုကဝဲၤလၢအဒိၣ်ထီသ့ၣ်တဖၣ် ကလီၤဘၣ်ဖုးလၢပဒုၣ်ပဒါအစုပူၤန့ၣ်လီၤ. အဝဲန့ၣ်လၢအံၣ်စရ့လးတကပၤပာ်ဖျါဝဲဒၣ်ကကးန့ၣ် ဝံၤဘျီန့ၣ် အဝဲတဲကဒီးဝဲဒၣ်ကကးအံၤ, Syria အပဒိၣ်လၢအသီတဖုအံၤန့ၣ် တဲဝဲဒၣ် မ့ၢ်ဟ့ၣ်ဝဲဒၣ်အခွဲးလၢ Iran ဒိၣ်စိလၢအသုဝဲသ့ၣ်တဖၣ်အထံကီၢ်ပူၤ, ဒီး Iran သူကဒီးဝဲဒၣ်တၢ်ဒိၣ်စိလၢ Syria အကီၢ်ပူၤအံၤန့ၣ် ဆှၢန့ၢ်ကဒီးဝဲဒၣ် Hezbollah မ့ၢ်ဂ့ၤ, အတၢ်စုကဝဲၤန့ၣ် တဲဝဲဒၣ် အံၣ်စရ့လးအပဒိၣ်သနာ်က့ ပကတဲဒ်လဲၣ် တမၤယံာ်မၤနီၢ်အသးဘၣ် လၢကစးထီၣ်ဟူးဂဲၤကဒီးဝဲဒၣ်လၢဒုးယၤတကပၤ, ဘၣ်မတၤဒ်လဲၣ် တဲဝဲဒၣ်လၢအပူၤကွံာ်န့ၣ်ဒီး ထံၣ်ဘၣ်ဝဲဒၣ်လၢကီၢ်အဝဲအံၤလီၤ. ခီပညီ Syria အကီၢ်အံၤလီၤ လၢ Iran နီၢ်သူဝဲဒၣ်လၢဆှၢန့ၢ်ဝဲပှၤ Hezbollah သ့ၣ်တဖၣ်အတၢ်စုကဝဲၤန့ၣ်, အဃိသတးဒီးန့ၣ် အံၣ်စရ့လးတဲဝဲဒၣ် ပမ့ၢ်ထံၣ်န့ၢ်ကဒီးဝဲဒၣ် Iran အတၢ်ဟူးတၢ်ဂဲၤကါအံၤ ပတသးဒ့ဒီလၢပကမၤဟးဂီၤကွံာ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်ဘၣ်. ဘၣ်မနုၤအဃိသတးလဲၣ် အဝဲဘၣ်ယိၣ်ဝဲဒၣ်တၢ်စုကဝဲၤဒိၣ်ထီ လၢအမ့ၢ်ခ့မံအတၢ်စုကဝဲၤသ့ၣ်တဖၣ် ကနုာ်လီၤဝဲဒၣ် ကအိၣ်ဘၣ်ဖုးလၢပှၤလၢအကွၢ်အံၣ်စရ့လးတမုာ်ဘၣ်သ့ၣ်တဖၣ်စုပူၤန့ၣ်လီၤ. အနီၢ်ကီၢ်န့ၣ် တၢ်ကစီၣ်ဘၣ်တခါန့ၣ် ပာ်ဖျါဝဲဒၣ်လၢ Bashar al-Assad ကီၢ်ခိၣ်လီၢ်လံၤန့ၣ် အဝဲပာ်ဃာ်ဝဲဒၣ်တၢ်စုကဝဲၤခ့မံလၢအဒိၣ်ထီသ့ၣ်တဖၣ်ဖဲအပူၤကွံာ်န့ၣ် အဝဲသူဝဲဒၣ်ဒီး အပှၤထံဖိကီၢ်ဖိ ပှၤလၢထီဒါအီၤသ့ၣ်တဖၣ်န့ၣ် တဲဝဲဒၣ်မ့ၢ်ဖဲနံၣ်မတၤဒုလဲၣ် ယတိၢ်တန့ၢ်လၢၤဘၣ်. တပျ့ၤဝဲဒၣ်တၢ်တဘျီန့ၣ် တဲဝဲဒၣ်လၢအပှၤထံဖိကီၢ်ဖိသံတကထိညါ နၢဘၣ်ဝဲဒၣ်တၢ်စုကဝဲၤအၢသီသ့ၣ်တဖၣ်အစုပျၢ်န့ၣ် အဃိသတးဒီးန့ၣ် အံၣ်စရ့လးသနာ်က့ဘၣ်ယိၣ်ဝဲဒၣ် လၢတၢ်သ့ၣ်တဖၣ်န့ၣ် တၢ်စုကဝဲၤလၢအၢသီသ့ၣ်တဖၣ်န့ၣ် ကနုာ်လီၤဘၣ်ဖုး လၢပှၤလၢကွၢ်အီၤတမုာ်ဘၣ်သ့ၣ်တဖၣ်အစုပူၤန့ၣ်လီၤ. ကဲ, ဆူမဲာ်ညါတခါ အဝဲလဲၤယၢၤထီၣ်ကဒီးဝဲဒၣ်လၢ Ayatollah Ali Khamenei Iran အကီၢ်ခိၣ် ပှၤဝဲဒ်သိးယတဲသ့လံအသိးလီၤ. ဒိၣ်စိဒိၣ်ကမီၤဒိၣ်န့ၢ်ဒံး အဝဲဒၣ် president ဒံး အဃိသတးဒီးန့ၣ် အဝဲ Ayatollah Ali Khamenei န့ၣ်ဒီး အဝဲဟဲထီၣ်ပာ်ဖျါဝဲတဲဝဲဒၣ် Bashar al-Assad အဘီမုၢ်ဘၣ်လီၤပှီၢ်ကွံာ်လၢတၢ်တဘျီညါအံၤန့ၣ် ဟဲသးခီဖျိလၢအမဲရကၤဒီးအံၣ်စရ့လးအတၢ်ဟူးတၢ်ဂဲၤန့ၣ်လီၤ. တဲဝဲဒၣ်ကကန့ၣ် မ့ၢ်ဘၣ်ဃးတဘၣ်ဃးဒီးတဲတဘၣ်ဘၣ် Ayatollah Ali တၢ်ကွၢ်အံၣ်စရ့လးဒီးအမဲရကၤတမုာ်ဟဲကွၢ်လၢကတဲဝဲဒၣ်န့ၣ်လီၤ. တဲဝဲဒၣ် Bashar al-Assad အဘီမုၢ်လီၤပှီၢ်န့ၣ် ဟဲသးခီဖျိလၢတၢ်ကီၢ်ခံဘ့ၣ်န့ၣ်လီၤ. အမဲရကၤဒီးအံၣ်စရ့လးလီၤ တဲဝဲဒၣ်. ဝံၤဘျီန့ၣ် တမံၤဂ့ၤတလၢ်ဂ့ၤခီန့ၣ်ဒီး အဝဲဒၣ် Ayatollah Ali Khamenei န့ၣ် အဝဲစံးကဒီးဝဲဒၣ်ကကအံၤ တဲဝဲဒၣ် Syria အကီၢ်တၢ်ဆီတလဲလၢအကဲထီၣ်သးခဲခါအံၤန့ၣ် တဘၣ်ဒိဘၣ်ထံးဝဲဒၣ် Iran အတၢ်ရ့လိာ်မုာ်လိာ် ဒီး Hamas လၢအအိၣ်လၢ Gaza သ့ၣ်တဖၣ်, ဒီး Houthi လၢအအိၣ်လၢ Yemen သ့ၣ်တဖၣ်, ဒီး Hezbollah လၢအအိၣ်လၢ Lebanon သ့ၣ်တဖၣ်န့ၣ်ဘၣ်. အခီပညီန့ၣ် Syria တၢ်ဆီတလဲမ့ၢ်အိၣ်ထီၣ်ကလဲၣ်ကလဲၣ်န့ၣ် Iran ဒီးအဝဲ Hamas, Iran ဒီး Houthi, Iran ဒီး Hezbollah သ့ၣ်တဖၣ်န့ၣ် အတၢ်ရ့လိာ်မုာ်လိာ်ဃံးဃီၣ်ဒီၣ်ဒံးဒၣ်တၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတမျိုးကဒီး တဲဝဲဒၣ်လၢ ဖဲမဟါတနံၤဖဲ 11 12 2024 Abu Mohammed al-Jolani အဝဲမ့ၢ်ဝဲဒၣ် တဂၤဃီလၢယတဲပျးဂုာ်သုန့ၣ် အဝဲဒၣ် Hayat Tahrir al-Sham အခိၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်ကကအံၤ တဂၤဃီလၢပှၤအိၣ်ဒီးခါဆူၣ်တဂၤန့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ လၢယိၤကျိာ်ကွဲးဝဲဒၣ် จะยอมรับความหลากหลายทางศาสนาและชุมชนในซีเรีย တဲဝဲဒၣ် တၢ်ကအၢၣ်လီၤတူၢ်လိာ်တၢ်ဘူၣ်တၢ်ဘါအကလုာ်ကလုာ်လၢအိၣ်လၢ Syria ကီၢ် ဒီးပှၤကလုာ်သ့ၣ်တဖၣ်လၢအအိၣ်လၢ Syria ကီၢ်န့ၣ်လီၤ. ဝံၤဘျီန့ၣ် သးကစံၣ်ညီၣ်စ့ၢ်ကီး ပှၤလၢအဘၣ်ထွဲဘၣ်ဃးလိာ်သးဒီးတၢ်မၤနးမၤကျံၤပှၤဃိာ်ဖိသ့ၣ်တဖၣ် လၢ Bashar al-Assad အစိၤန့ၣ်လီၤ. သးကစံၣ်ညီၣ်ပှၤသ့ၣ်တဖၣ်န့ၣ် တဲဝဲ အဃိသတးဒီးဘၣ်ဃးဒီးတၢ်ဘူၣ်တၢ်ဘါအဂၤသ့ၣ်တဖၣ် ပကအိးထီၣ်ပသးလဲၣ်လဲၣ် အခီပညီန့ၣ် တသူဝဲဒၣ်တၢ်ဘူၣ်တၢ်ဘါအတၢ်ပၢလၢပကိးဝဲဒၣ် Sharia အတၢ်သိၣ်တၢ်သီဘၣ် အခီပညီန့ၣ်ဒီး တဲဝဲဒၣ်လၢ Syria အကီၢ်လၢအဝဲအစိၤန့ၣ်မ့ၢ်နီၤ ကမ့ၢ်ကီၢ်တဘ့ၣ်လၢပှၤအိၣ်ဒီးတၢ်သဘျ့န့ၣ်လီၤ. မ့မ့ၢ်ဒ်သိးဒီးအဝဲတဲဝဲဒၣ်နီၢ်ကီၢ်သၢပျၢၤန့ၣ်ဒုး မ့ၢ်တၢ်လၢအဂ့ၤလီၤ. ဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢအမဲရကၤသ့ၣ်တဖၣ်စ့ၢ်ကီးန့ၣ်ဒီး လီၤဂာ်ဒ်သိးဒီးခိးကွၢ်ဝဲဒၣ် ထံထံစ့ၢ်ကီးလီၤ. ဘၣ်ဃးဒီးတၢ်ဟူးတၢ်ဂဲၤလၢ Syria ကီၢ်လီၤဂာ်ဘၣ်ယၤလၢအပတီၢ်တုၤလၢကမၤလီၤကဆှၣ်ကွံာ်ဝဲဒၣ်အတၢ်ဖ့ၣ်ဆၢလၢအမၤဃံးဝဲဒၣ်ဒီး Syria လၢအပူၤကွံာ်စ့ၢ်ကီးန့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတခါကဒီး တၢ်ကစီၣ်တခါအံၤသုမ့ၢ်ကွၢ်န့ၣ် ကွဲးဝဲဒၣ်တဘျုးခါညါ တခါဝံၤတခါ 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 ကွဲးကဒီးဝဲဒၣ်ဆူမဲာ်ညါတခါ တဲဝဲဒၣ် ဖဲမဟါတနံၤန့ၣ် ပထံၣ်ဘၣ်စ့ၢ်ကီး ပှၤလၢအမၤနၢၤဝဲဒၣ် Bashar al-Assad တဖုအံၤန့ၣ်လီၤ. လဲၤနုာ်လီၤဝဲဒၣ်လၢတၢ်သွၣ်ခိၣ်တတီၤတဲဝဲဒၣ် ဖဲန့ၣ်န့ၣ် လဲၤဒွဲၣ်အူကွံာ်ဝဲဒၣ် ပှၤသွၣ်ခိၣ်အလီၢ်တဖျၢၣ် တၢ်သွၣ်ခိၣ်အလီၢ်တဖျၢၣ် ပှၤလၢအသံန့ၣ် ဘၣ်တၢ်ခူၣ်လီၤအဖးယံာ်လံ အမံၤဝဲဒၣ်လၢ Hafez al-Assad ကဲဝဲဒၣ် အဝဲ Bashar al-Assad အပၢ် အဝဲ Syria အကီၢ်ခိၣ်လီၢ်လံၤဖဲအပူၤကွံာ်တဂၤအံၤန့ၣ်အပၢ် ပှၤလၢကွၢ်အီၤတမုာ်ဘၣ်သ့ၣ်တဖၣ်န့ၣ် လဲၤဝဲနုာ်ဒီးဒွဲၣ်အူကွံာ်ဝဲဒၣ် Bashar al-Assad အပၢ်အသွၣ်ခိၣ်န့ၣ်လီၤ. တၢ်သွၣ်ခိၣ်တခါအံၤန့ၣ် အိၣ်ဝဲဒၣ်လၢဝ့ၢ် Qardaha ဒီးမ့ၢ်စ့ၢ်ကီးဝဲဒၣ်ဝ့ၢ်တဖျၢၣ်လၢ Bashar al-Assad အိၣ်ဖျဲၣ်ထီၣ်ဝဲဒၣ်အဝ့ၢ်န့ၣ်လီၤ. အဝဲန့ၣ်လဲၤဘျးကဒီးဝဲဒၣ်လၢ အဝဲဒၣ် Bashar al-Assad အပၢ်အသွၣ်ခိၣ်လီၢ်အကစီၣ်ကဒီး ကဲ ဘျးကဒီးတၢ်ကစီၣ်လၢအဂၤတမျိုးကဒီးလၢတူရကံအတကပၤ ဖဲမဟါတနံၤန့ၣ် တူရကံပာ်ဖျါထီၣ်ဝဲဒၣ် လၢအ drone န့ၣ် ဒိဃာ်ဝဲဒၣ်တၢ်ဟူးတၢ်ဂဲၤအိၣ်တခါ ဘူးလီၤဝဲဒၣ်အသးဒီးကဘီသန့လၢဝ့ၢ် Qamishli တဲဝဲဒၣ်. ဖဲန့ၣ်န့ၣ် တူရကံ ထံၣ်ဘၣ်ဝဲဒၣ်တၢ်ဟူးတၢ်ဂဲၤတခါအံၤ လၢကါဖးဒိၣ်ခဲလၢာ် 12 ခိၣ် truck, truck လၢအတီတၢ်န့ၣ်မ့ၢ်နီၤ ခဲလၢာ်န့ၣ် 12 ခိၣ်, 12 ခိၣ်န့ၣ် တဲဝဲဒၣ်လၢတီဝဲဒၣ်တၢ်စုကဝဲၤဒိၣ်ထီသ့ၣ်တဖၣ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီး tank ကါခံဘ့ၣ်တဲဝဲဒၣ်. ဖဲန့ၣ်အခါန့ၣ် တဲဝဲဒၣ် အိၣ်လၢတၢ် ပကတဲဒ်လဲၣ်သုး အဝဲဒၣ်တၢ်စုကဝဲၤသ့ၣ်တဖၣ်အလီၢ်ကျဲ ဒီးတူရကံ အဝဲဒၣ်ပာ်ဖျါဝဲ သ့ၣ်ညါဘၣ်က့ၤဝဲဒၣ် တဲဝဲဒၣ်အီၤ တၢ်စုကဝဲၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် YPG အတၢ်န့ၣ်လီၤ. တၢ်လၢ YPG န့ၣ် မ့ၢ်ဝဲဒၣ် Kurd တဖု ဒီးပှၤတဖုအံၤန့ၣ်လီၤ လၢတူရကံအကွၢ်ဝဲဒၣ်တမုာ်ဘၣ်. ပမ့ၢ်ထံၣ်ဘၣ်လၢတၢ်ကစီၣ်ပူၤန့ၣ် အသုဝဲပှၤ Kurd YPG န့ၣ် အိၣ်လၢ Syria ကီၢ်ပူၤဘၣ်ဆၣ် ပထံၣ်ဘၣ်တၢ်ကစီၣ်လၢအပူၤကွံာ်တလီၢ်လီၢ် လၢတူရကံသ့ၣ်တဖၣ် လဲၤနုာ်လီၤခးအသုဝဲသ့ၣ်တဖၣ်တုၤလၢ Syria အကီၢ်ပူၤတလီၢ်လီၢ်န့ၣ်လီၤ. အဃိသတးဒီးန့ၣ် ပမ့ၢ်ဘၣ်ကွၢ်ကဒါက့ၤ YPG တဖုအံၤန့ၣ် အတၢ်မၤနီၣ်မၤဃါန့ၣ် အသုဝဲမၤသးဒ်သိးလၢကလုာ်ဒူၣ်တဖုစ့ၢ်ကီး မ့ၢ်ကလုာ်ဖးဒိၣ်ညါ အိၣ်ဒီးအတၢ်စုကဝဲၤဒိၣ်ထီမုၢ်နီၢ်လီၤ. ပှၤသ့ၣ်တဖၣ်အံၤ မ့ၢ်စ့ၢ်ကီးဝဲဒၣ်ပှၤတဖုလၢဒုးလီၤဝဲဒၣ်အသးဒီး IS လၢအပူၤကွံာ် ဒ်သိးဒီး IS သုတဟဲပၢအသုဝဲသ့ၣ်တဖၣ်တဂ့ၤန့ၣ် ပှၤ Kurd YPG အံၤန့ၣ် ဘၣ်တူၢ်ဝဲဒၣ် လၢာ်ဝဲဒၣ်သွံၣ်ထံသးသမူစှၤဝဲလဲၣ် တြီဆၢဝဲဒၣ် IS မ့ၢ်ဟဲပၢနၤဒုးတၢ်လီၤတံၢ်လီၤ ပှၤရၢတၢ်ကူးပှၤကီၢ်ဟဲပှၤတဂၤ အဃိသတး YPG တူၢ်လိာ်တန့ၢ်ဘၣ် တြီအသုဝဲသ့ၣ်တဖၣ် လၢာ်ဂံၢ်လၢာ်ဘါစ့ၢ်ကီးလီၤ. ဒီးပထံၣ်လၢအသုဝဲသ့ၣ်တဖၣ်တၢ်တြီဝဲဒၣ်န့ၣ်ဒီး IS ဟဲမၤအီၤတန့ၢ်စ့ၢ်ကီးဘၣ်န့ၣ်လီၤ. အဃိသတးဒီးန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ် လၢအကတၢၢ်န့ၣ် တဲဝဲဒၣ် တူရကံမၤဟးဂီၤကွံာ်ဝဲဒၣ် YPG သ့ၣ်တဖၣ်တၢ်စုကဝဲၤ ဒီးအဝဲ YPG တဖုအံၤန့ၣ်လီၤ. အဝဲဒၣ်တူရကံပာ်ပနီၣ်ဃာ်ဝဲဒၣ်လၢအမ့ၢ်တၢ်ကရၢကရိလၢအတဖိးသဲစးဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်လၢတဂီၤညါအံၤန့ၣ် ဒ်သိးယတဲန့ၣ် နီၤဖးလီၤအိၣ်တဘျုးခါညါ တခါဝံၤတခါ တခါဝံၤတခါကလး ဘၣ်ဆၣ်နာ်က့ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ဟူးတၢ်ဂဲၤလၢ Syria အကီၢ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး ပကဘၣ်ခိးကွၢ်ဒံး မ့ၢ်အံၣ်စရ့လးကပတုာ်ကွံာ်အတၢ်ဟူးတၢ်ဂဲၤ လၢဒုးယၤတကပၤဆံးယံာ်လဲၣ်, မ့တမ့ၢ်ဘၣ်ခီန့ၣ်ဒီး မ့ၢ်ကထုးကွံာ်အသုးမုၢ်သံၣ်ဘိ လၢအသုဝဲသ့ၣ်တဖၣ်လဲၤပာ်လီၤဃာ်ဝဲဒၣ်လၢ Syria အကီၢ်ပူၤကဧါ ပကဘၣ်အိၣ်ခိးကွၢ်ဒံး ဒီးအဝဲဒၣ်ပဒိၣ်လၢအသီတဖုအံၤန့ၣ် အသုဝဲသ့ၣ်တဖၣ်န့ၣ်ဒီး ပကတဲဒ်လဲၣ် အတၢ်ရ့လိာ်သး ဒီးအံၣ်စရ့လးကအိၣ်ထီၣ်လၢကျဲဒ်လဲၣ် ကရ့လိာ်သးအပိၢ်စၢ်ဒ်လဲၣ် ပတဲတဘၣ်ဒံးဘၣ်. အခီပညီန့ၣ် ဆိကမိၣ်အံၣ်စရ့လးမ့ၢ်ထံၣ်ဝဲဒၣ်လၢ Syria အပဒိၣ်သီတဖုအံၤ မ့ၢ်တကဲထီၣ်တၢ်ကီတၢ်ခဲဘၣ်န့ၣ်ဒီး ယဆိကမိၣ်သး ကကိညါတစဲးဖိ, မ့ၢ်ကွၢ်ဝဲဒၣ်အနာ်ဝဲဒၣ်တဘူၣ်ဒံးဘၣ်ဒီး ယဆိကမိၣ်သး အံၣ်စရ့လးတထုးကွံာ်အသုးဘၣ်, ယဲဒ်သိးဒီးယသ့ၣ်ညါအသိးမး. အဝဲအံၤမ့ၢ်ဝဲဒၣ် PPTV online အတၢ်ကစီၣ် လၢဘၣ်ထွဲဘၣ်ဃးလိာ်သးဒီး Syria ဒီးအံၣ်စရ့လးအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.